ပၤန့ၣ်မ့ၢ် ယၤန့ၣ်မ့ၢ် တၢ်မၤတမံၤလၢယမၤန့ၣ်မ့ၢ် ယအဲၣ်ဒိးကတိၤယသးလီၤတံၢ်လီၤဆဲးလီၤ. လၢယမၤလိတၢ်အခါနာ်က့ ပှၤမ့ၢ်ဝဲယကတိၤပြၢတံၢ်ဘ့ၣ်သးဝံၣ်ပြၢဒီးရိၣ်ပြၢ ယဆံန့ၣ်ကတိၤယသး မ့ၢ်အဂ့ၢ်ဒ်လဲၣ် တၢ်လၢယမၤတမံၤန့ၣ်မ့ၢ် ယအဲၣ်ဒိးန့ၢ်ထဲတၢလီၤအဃိန့ၣ်မ့ၢ် ယၤန့ၣ် ယအဲၣ်လၢယတၢ်မၤလိအပူၤန့ၣ် ယကျဲးစၢးအဃိန့ၣ်မ့ၢ် တၢ်သတူၢ်ကလာ်မ့ၢ် ယမ့ၢ်တၢ်ခဲလၢာ်ခဲဆ့န့ၣ်မ့ၢ် မ့ၢ်ဒၣ်ကစၢ်ယွၤအဘျုးလီၤမ့ၢ် အဃိ ယစံးဘျုးဘၣ်ကစၢ်ယွၤအဘျုးဒိၣ်မး လၢယဟဲ တနွံအံၤ ယဟဲဘါဘၣ်တၢ်ဒီး သုဝဲသ့ၣ်တၢ်အိၣ်ဖှိၣ်ဖိဖဲအံၤ ဒီးယချုးန့ၢ်ဘၣ်ပှၤမုၢ်နံၤ ဒီးလၢ ဖိခဲလၢာ်အခၢၣ်စး လၢတၢ်အိၣ်ဖှိၣ်ဖိခဲလၢာ်အခၢၣ်စး သုနာ်န့ၢ်ယၤ ဒီးသုရ့ထံထီၣ်ယၤလၢယကဘၣ်ကတိၤဒိးက့ၤပှၤသ့ၣ်တဖၣ်အဃိဒီး ယစံးဘျုးဘၣ်က့ၤသုတၢ်ဘျုးဒိၣ်မးန့ၣ်လီၤ. ယစံးဘျုးဘၣ်စ့ၢ်ကီးပၢ်သ့ၣ်တဖၣ်အိၣ်လၢတၢ်မဲာ်ညါ ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မ့တမ့ၢ်လၢပၢ်သ့ၣ်တဖၣ်ဘၣ်န့ၣ်မ့ၢ် ပဝဲသ့ၣ်တဖၣ်န့ၣ် ပကဲထီၣ်ဖိတသ့ဘၣ်. အဃိသတးဒီး အလိၣ်အိၣ်လၢပကဘၣ်စံးဘျုးက့ၤပပၢ်သ့ၣ်တဖၣ် ဆၢကတီၢ်ခဲအံၤန့ၣ် ခီဖျိလၢတၢ်လဲၤထီၣ်လဲၤထီအဃိသတးဒီး ဘၣ်သ့ၣ်သ့ၣ်ပှၤတနီၤနီၤ တအဲၣ်ဒိးပာ်ကဲက့ၤမိၢ်ဒီးပၢ်ဘၣ်. အဃိသတးဒီး ပဝဲသ့ၣ်တဖၣ်ဒ်ပမ့ၢ်ပဝဲကညီပှၤကညီအသိးန့ၣ်မ့ၢ် ပတၢ်ဆဲးတၢ်လၤ ပတၢ်ဟဲလီၤစၢၤဒ်လဲၣ်န့ၣ်မ့ၢ် ပကဘၣ်မ့ၢ်ဖိသ့ၣ်တဖၣ် ကညီကလုာ်သ့ၣ်တဖၣ်လၢ ပကဘၣ်ယူးယီၣ်ပာ်ကဲက့ၤပမိၢ်ပပၢ် ကစၢ်ယွၤအကလုၢ်ကထါတဲဘၣ်ပှၤ ဒ်သိးပမုၢ်နံၤတဖၣ်ကထီထီၣ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအယူးယီၣ်ပာ်ကဲပမိၢ်ဒီးပပၢ်လီၤ. ယဲယဖိသ့ၣ်တဖၣ်န့ၣ်မ့ၢ် ယမ့ၢ်တဲအီၤတၢ်န့ၣ်မ့ၢ် အဝဲသ့ၣ်တဖၣ်န့ၣ် အဝဲသ့ၣ်တဲန့ၢ်ယၤန့ၣ်မ့ၢ် ခဲခဲအံၤန့ၣ် ယၤန့ၣ်မ့ၢ် မ့ၢ်လီၤမ့ၢ် ယတူၢ်လီၤလီၤ. ခီဖျိလၢ technology အဆၢကတီၢ်အဃိန့ၣ်မ့ၢ် ယဲတၢ်ကူၣ်ဘၣ်ကူၣ်သ့တအိၣ်ဘၣ် ယလီၤတိၢ်လၢအဝဲသ့ၣ်ဖးလၢ်ဖးဆါယါမ့ၢ် အဃိသတးဒီး တဘျီတခီၣ်န့ၣ် ပဘၣ်ဃ့က့ၤတၢ်ကူၣ် တၢ်ဖံးတၢ်မၤ တၢ်လၢကမၤစၢၤပှၤန့ၣ် ပဘၣ်ဃ့က့ၤလၢအဝဲသ့ၣ်အအိၣ်လီၤ. သနာ်က့ ယတဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုကဘၣ်မ့ၢ်ပှၤသ့ၣ်တဖၣ်လၢအပာ်ကဲမိၢ်ပၢ်သရၣ်သမါ အပာ်ကဲသူၣ်က့သးပှၢ် ဒ်သိးသုတၢ်အိၣ်မူသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤဆိၣ်ဝါန့ၣ် အဒိၣ်အအါပာ်ကဲကစၢ်ယွၤ. အဃိသတးဒီးပၢ်သ့ၣ်တဖၣ် ပၢ်လၢအိၣ်လၢပမဲာ်ညါလွံၢ်ဂၤ ဒီးပၢ်သးစၢ်သ့ၣ်တဖၣ်လၢဟဲထီၣ် လၢဖဲလၢအိၣ်ဖဲအံၤန့ၣ်မ့ၢ် မ့ၢ်ပၢ်အလုၢ်ဒိၣ်ပှ့ၤဒိၣ်လၢ ပဝဲဟံၣ်ဖိဃီဖိခဲလၢာ်အဂီၢ်လီၤ. ပပၢ်ဂ့ၤဂ့ၤအၢဂ့ၤန့ၣ်မ့ၢ် မ့ၢ်ဒၣ်ပပၢ်လုၢ်ဒိၣ်ပှ့ၤဒိၣ်လၢပဝဲသ့ၣ်တဖၣ်အဂီၢ်လီၤ. ပပၢ် မ့ၢ်ပှၤမ့ၢ်တဲပပၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဘၣ်ပသးတမုာ်ဘၣ်. ခီဖျိလၢပပၢ် ပအဲၣ်ပပၢ်အဃိသတးဒီး ပဒိကနၣ်တမုာ်ဘၣ်. အဃိသတးဒီး ပပၢ်ဒီးပအဲၣ်အဝဲသ့ၣ် အဃိသတးဒီး ပထံၣ်ဘၣ် ပၢ်သ့ၣ်တဖၣ်လၢပၢ်မုၢ်နံၤအံၤန့ၣ် ပဆၢဂ့ၤဆၢဝါဘၣ်ပၢ်သ့ၣ်တဖၣ်လၢ Happy Father's Day လၢပၢ်သးစၢ်သ့ၣ်တဖၣ် ဒီးပၢ်သးပှၢ်သ့ၣ်တဖၣ် မ်သုကချုးန့ၢ်က့ၤ ပၢ်မုၢ်နံၤဒ်အံၤ အသီတဖၣ်အဘျီတဖၣ်အဘျီ, သုကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, သုကအိၣ်ဒီးတၢ်သူၣ်ခုသးခု, သုဖိသ့ၣ်တဖၣ်န့ၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢမၤမုာ် ပၢ်သ့ၣ်တဖၣ်အသး, လၢသုထံၣ်ဘၣ်က့ၤသုဖိမုၣ်ဖိခွါသ့ၣ်တဖၣ်အဃိသတးဒီး ပကဆှၢပကစီၣ်ဆူပပၢ်သ့ၣ်တဖၣ်အအိၣ် ခီဖျိလၢ ပကမၤမုာ်က့ၤအဝဲသ့ၣ်အသး, ယထံၣ်ဘၣ်ပူတဆၢမး ယဆိကမိၣ်ပှၤကိးဂၤဒဲးကထံၣ်ဘၣ်လီၤမး, အဝဲန့ၣ်ဟီန့ၣ်မ့ၢ်လၢမိၢ်မး ယကတဲတၢ်ဒိ ပှၤတနီၤနီၤန့ၣ်မး ခီဖျိလၢပဝဲ ပမိၢ်ပပၢ်ဘၣ်သ့ၣ်သ့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်, အဃိန့ၣ် ပမဲာ်ဆှးဒီးပမိၢ်ပပၢ်သ့မး, ယထံၣ်ဘၣ်ပူတဆၢမး, ယလံၤကွၢ်လၢ Facebook အပူၤန့ၣ်မး ကသံၣ်သရၣ် doctor ဖးဒိၣ်တဂၤ doctor ဖးဒိၣ်တဂၤမး အဝဲဒၣ်န့ၣ်မး အမိၢ်န့ၣ်မး အမဲာ် အဝဲဒၣ်ကဲ အဝဲဒၣ်လၢခံန့ၣ်မး ပှၤဖိသၣ်တဂၤန့ၣ်လၢခံ အဝဲဒၣ်ကဲထီၣ်ဝဲဒၣ် doctor ဖးဒိၣ်တဂၤ, အဝဲဒၣ်န့ၣ် အမိၢ်န့ၣ် မၤကဆှီဒၣ်လၢ ဆါဒၣ်လၢကၠိတဖျၢၣ်အကရၢၢ်ပူၤန့ၣ်မး, အဝဲကဲပှၤထူဘီအဖိဒီး အမဲာ်သၣ်န့ၣ် ပှၤထူဘီန့ၣ်မး အမဲာ်သၣ်ချံန့ၣ်ဘၣ်ဒိမး, အမဲာ်သၣ်ချံန့ၣ်ဘၣ်ဒိဒီး လၢခံန့ၣ်မး အမိၢ်န့ၣ် ကဘၣ်အဖိခွါန့ၣ် ကဘၣ်လဲၤဆီတလဲက့ၤအမဲာ်ချံန့ၣ် ခီဖျိလၢအသံသကိးတဲဆါအီၤအဃိန့ၣ်မး အဝဲကဘၣ်လဲၤဆီတလဲအမဲာ်ချံန့ၣ် အမိၢ်န့ၣ်အစ့တအိၣ်ဘၣ်, အမိၢ်န့ၣ်အစ့တအိၣ်ဘၣ်ဒီး အမိၢ်န့ၣ်တဒုးသ့ၣ်ညါအီၤဘၣ် လၢအဝဲဒၣ်န့ၣ်လိၣ်ဘၣ်မဲာ်ချံလၢအသီတဖျၢၣ်န့ၣ်မး ဒ်သိးပှၤသုတထံၣ်ဆံးအီၤတဂ့ၤလၢအတၢ်အိၣ်မူအပူၤန့ၣ်မး, လၢခံအမိၢ်န့ၣ် လဲၤဟ့ၣ်လီၤကွံာ် အမဲာ်ချံတသိးလၢကသံၣ်သရၣ်အိၣ်ဒီး ကသံၣ်သရၣ်န့ၣ်ထီန့ၢ်အမိၢ်အမဲာ်ချံ, ဒီးအမိၢ်န့ၣ် အဖိခွါန့ၣ် ထံၣ်ဒီးက့ၤတၢ်ဂ့ၤဂ့ၤလီၤ ဒီးမၤလိဘၣ်တၢ်တုၤလၢကဲထီၣ်ကသံၣ်သရၣ်ဖးဒိၣ်တဂၤလီၤ. တုၤလၢအဝဲဒၣ်ကဲထီၣ်ကသံၣ်သရၣ်ဖးဒိၣ်တဂၤန့ၣ် အမိၢ်န့ၣ်အဲၣ်ဘၣ်အီၤဒိၣ်မး, အမိၢ်သးခု, အဝဲဒၣ်ဖဲအမိၢ်လဲၤဟးလၢအမိၢ်သ့ၣ်နီၣ်ဘၣ်ဝဲမး အမိၢ်လဲၤဟးလၢအအိၣ်န့ၣ်မး အဝဲ တချုးအမိၢ်လဲၤဟးလၢဘၣ် အမိၢ်န့ၣ်ဟဲဆါက့ၤတၢ်ဖဲကၠိအကရၢၢ်ပူၤန့ၣ်မး အမိၢ်န့ၣ်အမဲာ်သးချံအိၣ်က့ၤတတိာ်လီၤန့ၣ် အသကိးတဲန့ၢ်အီၤန့ၣ် နမိၢ်န့ၣ်အမဲာ်သးချံအိၣ်ထဲတတိာ်လီၤ. အမိၢ်သ့ၣ်တဲအီၤ သကိးဖိသ့ၣ်တဖၣ်တဲဆါအီၤလၢတၢ်ဂ့ၢ်ဝဲန့ၣ်အဃိန့ၣ် အဝဲတဲန့ၢ်အမိၢ်န့ၣ် ယတအဲၣ်ဒိးထံၣ်လၢနဟဲအိၣ်ဖဲကၠိကရၢၢ်အပူၤဘၣ်. ယသကိးသ့ၣ်တဖၣ်န့ၣ် တဲဆါယၤတဲနုာ်ယၤအဃိသတးဒီး နတဘၣ်ဆါတၢ်လၢကၠိကရၢၢ်အပူၤအံၤတဂ့ၤ ဟးထီၣ်ကွံာ်ဖဲန့ၣ် တဲန့ၢ်အမိၢ်န့ၣ်မး. ဒီးအမိၢ်န့ၣ်လၢတၢ်သးဘၣ်ဒိအပူၤန့ၣ် အမိၢ်န့ၣ်တဆါတၢ်ဖဲန့ၣ်လၢၤဘၣ်. က့ၤအိၣ်က့ၤအ က့ၤအိၣ်က့ၤအဟံၣ်လၢဖိအပူၤ ကမ့ၢ်လၢဖိဒ်န့ၣ်အသိးမး က့ၤအိၣ်က့ၤဝဲဒၣ်လၢခိလဲၣ်န့ၣ်ဒီး လၢခံ အမိၢ်န့ၣ်ဟဲဟးလၢအအိၣ်တဘျီ ဃုဝဲဒၣ်အတၢ်အိၣ်တၢ်ဆိးအလိၤန့ၣ်မး အဝဲဟဲဟးလၢအအိၣ်ဒီးအဝဲဒၣ်ထံၣ်ဝဲဒၣ်လၢအလံၤဖိသ့ၣ်တဖၣ်ဟဲဂဲၤလၢဟံၣ်အဖီလာ်န့ၣ် အဖိခွါန့ၣ်ဘၣ်ယွၤလၢအမါကသ့ၣ်ညါန့ၣ်မး အဝဲတဲဝဲဒၣ် က့ၤချ့ချ့ က့ၤချ့ချ့ လၢတၢ်ဂ့ၢ်ဝဲတအဲၣ်ဒိးထံၣ်နၤဘၣ်. အမိၢ်န့ၣ်အသးဘၣ်ဒိဒီးအဝဲဒၣ်က့ၤကဒါက့ၤဝဲလၢဟံၣ် က့ၤအိၣ်က့ၤဝဲဒၣ်လၢဟံၣ်ဒီးအဝဲဒၣ် ကွဲးတ့ၢ်ဝဲဒၣ်လံာ်ဖိတဘ့ၣ်, လံာ်ဖိတဘ့ၣ်ဝဲဒီးဖဲအဖိခွါန့ၣ်သ့ၣ်နီၣ်လီၤအသးလၢဘၣ်က့ၤဟးဂ့ၤဆူအမိၢ်အဂၤဆၢကတီၢ်န့ၣ်မး က့ၤဒီးက့ၤသံကွၢ်ဝဲပှၤလၢအဟံၣ်ကပၤန့ၣ်မး အဝဲတဲဝဲဒၣ်လၢ ယမိၢ်န့ၣ်အိၣ်ဖဲလဲၣ်. ပှၤတဲအီၤ နၤအံၤ ပှၤတဂၤအံၤအဖိဧါ, အနမိၢ်န့ၣ်တအိၣ်လၢၤဘၣ်. အဝဲဒၣ်က့ၤဖးက့ၤဝဲဒၣ်လံာ်ဖိတဘ့ၣ်လၢအမိၢ်ကွဲးတ့ၢ်န့ၢ်အီၤန့ၣ်ဒီး အဝဲဒၣ်အသးဘၣ်ဒိဒီးအမဲာ်ထံလီၤဝဲဒၣ်န့ၣ်လီၤ. အဃိသတးဒီး ပမိၢ်ဒီးပပၢ်မ့ၢ်တၢ်ဒ်သိးသိးလိာ်သးလၢကစၢ်ယွၤဟ့ၣ်လီၤပှၤန့ၣ်လီၤ. အဃိသတးဒီး ဖဲပမိၢ်ဒီးပပၢ် ပိာ်မုၣ်ဒံးအဆၢကတီၢ်န့ၣ် ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ပိာ်မုၣ်ဒီးမၤမုာ်က့ၤမိၢ်ပၢ်သ့ၣ်တဖၣ်အသး, ဒီးယစံးဘျုးဘၣ်ယပၢ် လၢအဝဲမ့ၢ်ပှၤတဂၤလၢအလုၢ်ဒိၣ်ထီၣ်ယၤ, ဒီးယဲလၢယဒီပုၢ်ဝဲၢ်ကျါန့ၣ်မး ယဟးဃုမၤလိတၢ်တၢ်ကူၣ်ဘၣ်ကူၣ်သ့လၢယမၤလိကရၢကနၣ်ဘၣ်ဘျုး ယကသူအီၤဒီးသ့နီတမံၤလီၤမး, ဘၣ်မၤတၢ်နးနးလီၤမး ယပၢ်, တဘျီတခီၣ်န့ၣ် ဘၣ်မၤတၢ်ဖးနး, ယသ့ၣ်ညါလီၤမး, ယဘၣ်မၤတၢ် ယမိၢ်ဒီးယပၢ်ဘၣ်မၤတၢ်ဒ်သိးယကမၤလိဘၣ်တၢ်အဂီၢ်န့ၣ်, ဒီးယစံးဘျုးဘၣ်ယပၢ်, ဒီးယဆၢဂ့ၤဆၢဝါဘၣ်ယပၢ်လၢ ကချုးန့ၢ်က့ၤဒီးပၢ်မုၢ်နံၤအသီတဖၣ် အဝီတဖၣ်အဂီၢ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု မ့ၢ်ယၤ, ဒီးယၤမး ယတၢ်ဆၢဂ့ၤဆၢဝါဘၣ်ယပၢ်, ဒ်န့ၣ်အသိးယစံးဘျုးဘၣ်ယကၠီ, ယကၠီ Morris မး, ယထံၣ်အဝဲမ့ၢ်ပၢ်တဂၤလၢအလုၢ်ဒိၣ်ပှ့ၤဒိၣ်လီၤ. ယနၢ်ဟူထီဘိလီၤအဝဲန့ၣ်မး, အအဲၣ်ပှၤလၢအဃုအိၣ်ဒီးအအဲၣ် တၢ်လၢအအဲၣ်ကစၢ်ယွၤမး, ယမိၢ်မ့ၢ်ကိးယၤဖိ ယမိၢ်မ့ၢ်က့ၤလၢ ယအိၣ်န့ၣ်မး အတဲနနီလံဘၣ်ဒီး ကၠီ Morris အဝဲဒၣ်ထီၣ်မံၤ မ့ၢ်သပှၢ်ကတၢၢ်လီၤ ပလဲၤလၢအဟံၣ်မဟါန့ၣ်မး, ယကနၣ်ဘီတၢ်မၤအါလီၤဘှံးလီၤတီၤလၢဘၣ်တူၢ်လိာ်စ့ၢ်ကီးပှၤတမှံၤလၢယမိၢ်အတၢ်ရဲၣ်တၢ်ကျဲၤဝဲန့ၣ်, ပလဲၤလၢအဟံၣ်မဟါတူၢ်လိာ်ပှၤမုာ်, ဒီးယစံးဘျုးဘၣ်က့ၤယကၠီ ဒီးယသ့ၣ်ညါလၢ မ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢပဝဲဖိမုၣ်ဖိခွါသ့ၣ်တဖၣ် ပကဘၣ်ကွၢ်လိအိၣ်ဒီးတၢ်ဝံသးစူၤတၢ်ဆီၣ်လီၤသး, ဒီးဒ်န့ၣ်အသိးလီၤ ယကၠီကနဲကၠီအပၢ် အဝဲတမ့ၢ်ပှၤတဂၤလၢအတဲတၢ်အါအါဘၣ်, လီၤကွၢ်လိပှၤဒ်န့ၣ်မး, တၢ်အဒုၣ်အဒါတအိၣ်ဘၣ်မး ပှၤဒ်န့ၣ်မး, ဒီးအဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်သ့တလးတပူၤ သနာ်က့တပာ်ဖျါထီၣ်ဝဲဘၣ်, အဝဲဒၣ်ဒ့ဒၣ်သ့သးဝံၣ်ဒၣ်သ့အကလုာ်မုာ်, အဃိန့ၣ် အဝဲမ့ၢ်ပှၤဘိးဘှ့ဘိးဘှီအဖိတဂၤ မ့ၢ်ပှၤလၢပလီၤကွၢ်လိဒ်သိးပသု ပအိၣ်ပဃုာ်ပသုတအိၣ်ဒီးခံဆၢကတီၢ်ခဲခဲနီၤ ယဖိတဲန့ၢ်ယၤ နဟးလၢကျဲန့ၣ်ကိးပှၤမဲာ်န့ၣ်, ပှၤဆၢကတီၢ်ခဲနဟးကိးပှၤမဲာ်ဒီးပှၤတလိၣ်ဘၣ်, အဃိသတးဒီး ယကၠီမ့ၢ်ပှၤလၢ ကဒုလိာ်တံၢ်မး အိၣ်ယိယိဖိတဂၤ အတၢ်အိၣ်မူလီၤကွၢ်လိ, ဒီးယကၠီမး ယကၠီဒိၣ် အဝဲမ့ၢ်ပှၤတဂၤလၢ အအိၣ်အိၣ်ဘှံးဘှံးဘှီဘှီ အဝဲဒၣ်ယသ့ၣ်ညါ အဝဲမ့ၢ်ပှၤတဂၤလၢ မ့ၢ်မၤတၢ်တမံၤမံၤန့ၣ်မး, ဖဲလၢယမၤလိတၢ်အခါန့ၣ်မး အဝဲဒၣ်ဖီၣ်စရီယသ့ၣ်နီၣ်လီၤမး, အကဲပှၤတဂၤလၢအစုလိာ်ဂ့ၤ, တၢ်မၤလၢအမၤဝဲတမံၤလၢ်လၢ်န့ၣ်မး အဝဲမၤဝဲလၢလီၤတံၢ်လီၤဆဲးလီၤမး, အဃိန့ၣ်လီၤကွၢ်လိလၢပတၢ်ဖံးတၢ်မၤအပူၤန့ၣ်မး, ပဝဲပှၤသးစၢ်သ့ၣ်တဖၣ်န့ၣ်မး ယဲယတဲယဖိထီဘိလီၤမး, ယတဲန့ၣ် သုကဘၣ်သူၣ်ထီၣ်သုသးတၢ်အိၣ်မူန့ၣ် တၢ်မၤတမံၤလၢသုမၤန့ၣ်မး သုကဘၣ်မၤအီၤလီၤတံၢ်လီၤဆဲးဒ်သိးသုတၢ်ဖံးတၢ်မၤပှၤကနာ်အီၤသုန့ၣ်မး, မၤဒွဲၣ်မၤဒွဲၣ်ဒီး phone ဝဲန့ၣ်မ့ၢ်ကဲထီၣ်ဘၣ် ယတဲန့ၣ်ဝဲန့ၣ်, အဃိသတးဒီးယတဲန့ၣ် သုကဘၣ်မၤလီၤတံၢ်လီၤဆဲး, ဖဲသုနုာ်လီၤတၢ်မၤအဆၢကတီၢ်န့ၣ်မး ကျဲးစၢးအီၤလီၤတံၢ်လီၤဆဲးဒ်သိးသု သရၣ်သုခိၣ်သုနၢ်သ့ၣ်တဖၣ်ကနာ်န့ၢ်သုန့ၣ်မး, ယဲန့ၣ် ယဟဲအိၣ်လၢဘီကီးန့ၣ် အသီသီခိၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ်, ယဖိအနီၢ်ဆံး, ဒီးယလဲၤန့ၢ်ဘၣ်တၢ်မၤလၢ ယမၤတၢ်သ့န့ၣ် ယကွၢ်ကလီၤဝါဖိတနံၣ်ဒီး ခံ မ့ၢ်ဝံၤဒီးယလၢနံၤကဒီးတၢ်မၤလၢ ARC တဘျီကဒီး, ကဒီးလၢခံဒီးယဟးလီၤဒီးယမၤက့ၤဒီးပှၤကလီၤဝါဖိန့ၣ်, ယကနၣ်ဘီကီဖးဆါ, တုၤလၢခံယသရၣ်မုၣ်ဝဲဒၣ်တၢ်ဟါမၢ်တမံၤအီၤဒီးဆဲးတံၢ်ပှၤယၤ, ယၤအီၤဒီးပှၤမၤကဲန့ၣ်တ့ဒီးယမၤတ့ ယမ့ၢ်ဟးကၠီၤဖိသၣ်တၢ်ဂဲၤလိာ်ကွဲဒီးယကွဲးနီၣ်ခဲလၢာ်အလွဲၢ်ကဲန့ၣ် ကိးခါဒဲးကွဲးနီၣ်ယဲန့ၣ်, လၢခံဘီ အဝဲန့ၣ်ဘီ အဝဲ အိၣ်ယအိၣ်ဒီးယံာ်ထီၣ်ယံာ်ထီၣ်ဘီ တဲဝဲဒၣ်ဘၣ်နီတမံၤလၢၤဘၣ် တဲဝဲဘီ ဖိတမှံၤန့ၣ် မ့ၢ်ဟဲလၢဟံၣ်တဂၤဂ့ၤတဂၤန့ၣ် အိၣ်လၢနတၢ်ဆၢတဲာ်အဖီခိၣ်လီၤမး, ဒီးကစၢ်ယွၤတၢ်ဆိၣ်ဂ့ၤဆိၣ်ဝါန့ၣ် ယဖိလၢအဒိၣ်ခံဂၤန့ၣ် ဆှၢန့ၢ်ယၤဘီ ကဒၣ်လၢ အနူဘၣ်န့ၣ်တုၤကီးလၢ 12 တိာ်မး အဃိန့ၣ်မး ပကမ့ၢ်ဟံၣ်ဖိဃီဖိ ပကယူးယီၣ်ပာ်ကဲပမိၢ်ဒီးပပၢ်, ဒီးယနာ်သပှၢ်ကတၢၢ်လီၤ ဒ်သိးဖိသ့ၣ်တဖၣ် ကဒိၣ်ထီၣ်လၢပအိၣ်ဒီးတၢ်ကူၣ်ဘၣ်ကူၣ်ဆၢကတိၤခဲအံၤတၢ်တၢၢ်ဒီးပှၤသးစၢ်သ့ၣ်တဖၣ်အါကၢ, အဃိသတးန့ၣ်မး ဒ်သိးပဝဲပၢ်သ့ၣ်တဖၣ်န့ၣ်မး ပဖိသ့ၣ်တဖၣ်ကန့ၢ်ဘၣ်တၢ်ကူၣ်သ့ တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ယသ့ၣ်ညါလီၤ. ယကၠီ ယကွၢ် ယကၠီအမံစၢ်ပၢ် ယကၠီသ့ၣ်န့ၣ်မး ကဘၣ်ကျဲးစၢးလၢဖိမုၣ်ခွါသ့ၣ်တဖၣ်အဂီၢ် ယဒ့ဖိသ့ၣ်တဖၣ်န့ၣ်မး ကဘၣ်ကျဲးစၢးဝဲဒၣ်အါအါ, ဒ်သိးပဟဲအိၣ်လၢပှၤထံပှၤကီၢ်အံၤ ကထိၣ်ကတြီၤဖံးဘၣ်ဒီးပှၤဂၤကသ့အဂီၢ်န့ၣ်မး ယနၢ်ပၢၢ်သပှၢ်ကတၢၢ်လီၤလၢတၢ်ဂ့ၢ်အဝဲအံၤန့ၣ် အဃိသတးဒီး ပၢ်သ့ၣ်တဖၣ် ပၢ်ပှၤဖဲအခရံာ်မ့ၢ်ပဟံၣ်ဖိ နာ်က့ကစၢ်ယွၤဟ့ၣ်လီၤပှၤပၢ်သ့ၣ်တဖၣ်အခၢၣ်စးလၢပကဘၣ်ကွၢ်ထွဲပှၤအဃိသတးဒီး ပဝဲဖိမုၣ်ဖိခွါသ့ၣ်တဖၣ်န့ၣ် ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အပာ်ဒိၣ်ဒီးပာ်လုၢ်ပာ်ပှ့ၤက့ၤပမိၢ်ပပၢ်အတၢ်အဲၣ်ပှၤ မး ဒီး တၢ်ဘျၢလီၤ. သနာ်က့ ယအဲၣ်ဒိးတဲဒ်တစဲးန့ၣ် လၢယအဲၣ်ဒိးစံးဘျုးက့ၤသုမး, ယအဲၣ်ဒိးစံးဘျုးက့ၤတၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးလီၤ. ယနာ်လၢသုဝဲသ့ၣ်တဖၣ်န့ၣ် သုကဃ့ဘါထုကဖၣ်တၢ်လၢ ပဝဲဒူၣ်ဖိထၢဖိသ့ၣ်တဖၣ်အဂီၢ်ကိးဂၤဒဲးလီၤ. ဒီးယစံးဘျုးဘၣ်သုဝဲသ့ၣ်အဒိၣ်အအါလၢယသးဒီဖျၢၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါအံၤမး ယဟဲန့ၣ်မး ဒ်သိးယကၠီတဲလီၤမး ယထံၣ်ဘၣ်သုဝဲတၢ်အိၣ်ဖှိၣ်ဖိသ့ၣ်တဖၣ် သုမ့ၢ်ပှၤလၢအဃူ, သုမ့ၢ်ပှၤလၢအဃူဒီးအအဲၣ်ပှၤမး, ဒ်သိးသုမၤဘၣ်ပဝဲဒူၣ်ဖိထၢဖိသ့ၣ်တဖၣ် ပှၤဆံးဆံးဖိသ့ၣ်တဖၣ်မး ယနာ်လၢ ကစၢ်ယွၤကဆိၣ်ဂ့ၤသုမး မ့ၢ်သုမၤဘၣ်ပှၤ သုအဲၣ်ဘၣ်ပှၤအဃိသတးဒီးမး, အဃိသတးဒီး ယအဲၣ်ဒိးစံးဘျုးစံးဖှိၣ်က့ၤသုဖးဒိၣ်န့ၣ်လီၤ. ဖဲယမိၢ်အသးအိၣ်လၢဒၢးတဖျၢၣ်န့ၣ်အပူၤန့ၣ်မး ယဖိဒိၣ်န့ၣ်တဲန့ၢ်ယၤန့ၣ်မး ခဲအံၤကသံၣ်သရၣ်ဃုန့ၢ်ပှၤဒၢးတဖျၢၣ်, ယၤန့ၣ်မ့ၢ်ယဒွးဘၣ်လံ ယမိၢ်မ့ၢ် တမုၢ်လၢ်တအိၣ်လၢၤဘၣ်မး ယအဲၣ်ဒိးသံကွၢ်န့ၣ် ယဖိဒိၣ်န့ၣ်တဲယၤတီတီမး, ယတဲန့ၣ် နတဲတီတီနာ်က့တဘၣ်မး ယွၤယတဲန့ၣ်န့ၣ် တဲခဲအံၤတဒါဧၢ ကသံၣ်သရၣ်ဃုန့ၢ်ပှၤဒၢးဖးဒိၣ်တဖျၢၣ် တဲဝဲဒၣ်လၢပကရ့လိာ်သးန့ၣ်မး, ဒီးဖဲယမိၢ်အသးဟးလီၤန့ၣ်မး တစိၢ်ဖိန့ၣ်မး ယထံၣ်ဘၣ်လၢ ပှၤ community တဝၢ ပှၤတဝၢဖဲဖဲအံၤန့ၣ်မး သုလဲၤပာ်ဖှိၣ်လိာ်သး, ဒီးသုလဲၤလၢယ ဘါယွၤ ဒီးဟ့ၣ်ဂံၢ်ဘါက့ၤပဝဲဒူၣ်ဖိထၢဖိသ့ၣ်တဖၣ်န့ၣ်မး, မ့ၢ်တၢ်လၢအမၤမုာ်ယသးဒိၣ်မးလီၤ. အဃိသတးဒီး ယစံးဘျုးဘၣ်က့ၤသုဝဲသ့ၣ်တဖၣ်န့ၣ် ကိးဒ်နီၢ်ဂၤဒဲး, ဝံၤဒီးလၢတၢ်ရဲၣ်တၢ်ကျဲၤတဘျီအံၤ သုဘၣ်တူၢ်လိာ်စ့ၢ်ကီးပှၤတမှံၤသ့ၣ်တဖၣ်, ဒီးသုကလီၤဘှံးလီၤတီၤလၢတၢ်ဖံးတၢ်မၤအပူၤခဲလၢာ်လီၤ. အဃိသတးဒီး ဒ် ကစၢ်ယွၤကဆိၣ်ဂ့ၤက့ၤသု ဟံၣ်ဖိဃီဖိတဒူၣ်ဘၣ်တဒူၣ်, ကစၢ်ယွၤကဟ့ၣ်က့ၤသုလၢတၢ်ဃူတၢ်ဖိး, တၢ်အဲၣ်တၢ်ကွံ, ဒီးလၢပှၤမုၢ်နံၤဒ်အံၤန့ၣ် ပဆၢဂ့ၤလိာ်ပသးကိးဂၤဒဲး, ပာ်သးစၢ်မ့ၢ်ဂ့ၤ, ပာ်သးကွၢ်မ့ၢ်ဂ့ၤ, ကဟဲစိာ်န့ၢ်သုဝဲသ့ၣ်တဖၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်အီၣ်ကုၢ်အီပှဲၤ, ဖိမုၣ်ဖိခွါလၢကစၢ်ယွၤဟ့ၣ်သါက့ၤသုတဖၣ်န့ၣ် ကမ့ၢ်ဖိမုၣ်ဖိခွါလၢအနၢ်လိၤဒီးမၤမုာ်သုသး, မ့ၢ်တၢ်ဒိးက့ၤပာ်သ့ၣ်တဖၣ်, ပာ်သးကွၢ်သ့ၣ်တဖၣ်, ဒီးပာ်သးစၢ်သ့ၣ်တဖၣ်လၢခံကတၢၢ်န့ၣ်လီၤ. တၢ်ဘျုး.